လၢခံအဝဲလဲၤမၤဝဲဒၣ်လိၣ်ကမၣ်ဒ်လဲၣ်, လၢခံအဝဲဒၣ်ဟူထီၣ်သးလီၤလၢကီၢ်ကၠီၣ်တဲၣ်ဒီဘ့ၣ်ညါ, နမ့ၢ်ကွၢ်လၢ news ပူၤန့ၣ် အဝဲဒၣ် ကီၢ်ခဲန့ၣ် ကီၢ်ကၠီၣ်တဲၣ်န့ၣ် အဝဲဒၣ် ပမ့ၢ်တဲခရံာ်ဖိ ခရံာ်ဖိန့ၣ် ပှၤပျံၤဘၣ်ပှၤခရံာ်ဖိ ဘၣ်မနုၤလဲၣ် ပှၤခရံာ်ဖိသ့ၣ်တဖၣ်န့ၣ် လဲၤမၤဟးဂီၤအမံၤ လၢကျိၣ်ဖိစ့ဖိ လၢတၢ်သ့ၣ်တဖၣ်န့ၣ် အဃိန့ၣ် ကဲထီၣ်တၢ်လၢအတၢ်လီၤဒီး ပှၤစူၢ်က့ၤနာ်က့ၤဒၣ် တမ့ၢ်ထဲလၢကီၢ်ကၠီၣ်တဲၣ်ပူၤဘၣ် လၢအဝဲဒၣ် ကၠိကၠိနီၢ်ခိၣ်ဒီဘ့ၣ်ညါ, ပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒ်န့ၣ်က့ၤ, အတၢ်ကွၢ်ဆၢၣ်မဲာ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် ကလီၤဆီလိာ်သးဒီးအဝဲဒၣ် ပဝဲတၢ်အိၣ်ဖှိၣ်မူဆါန့ၣ် အတၢ်ကွၢ်ဆၢၣ်မဲာ်, အဝဲသ့ၣ်တၢ်ကွၢ်ဆၢၣ်မဲာ် အတၢ်အိၣ်ဖှိၣ်တၢ်ကွၢ်ဆၢၣ်မဲာ် ဖဲန့ၣ်အစိၤဆၢကတီၢ်န့ၣ် လၢအမ့ၢ်ဝဲဒၣ် ပှၤတဲဝဲလၢနမ့ၢ်အဲၣ်ဒိးကဲထီၣ်ခရံာ်ဖိနီၢ်နီၢ်န့ၣ် နဘၣ်က့ၤကဒါဆူ ယူဒၤတၢ်သိၣ်တၢ်သီအခီၣ်ထံးန့ၣ် လၢနဘၣ်တၢ်ကူးတရံး နဘၣ်ဟံးဃာ်တၢ်သိၣ်တၢ်သီသ့ၣ်တဖၣ်, နမ့ၢ်တၢ်ဘါသ့ၣ်တဖၣ်, နမ့ၢ်အဲၣ်ဒိးတၢ်စံးဆၢန့ၣ် နဘၣ်က့ၤလုၢ်ထီၣ်ပာ်ထီၣ်က့ၤတၢ် ပှၤခရံာ်ဖိသ့ၣ်တဖၣ်န့ၣ် လၢအမ့ၢ်ပှၤဧ့ၤဘြံၤဖိခရံာ်ဖိသ့ၣ်တဖၣ်န့ၣ် သူၣ်ဒ့သီသးဒ့လီၤလၢအတၢ်နာ်ကစၢ်ယ့ၣ်ၡူးခရံာ်ဝဲ, အဝဲန့ၣ်အဝဲဒၣ် ပှၤကွဲးလံာ် လံာ်ဧ့ၤဘြံၤတဂၤန့ၣ် ကွၢ်ဝဲဒၣ်လၢ ပှၤခရံာ်ဖိကျါန့ၣ် မ့ၢ်တဒုးထံၣ်အီၤတၢ်မ့ၢ်တၢ်တီ လၢအအိၣ်လၢကစၢ်ယ့ၣ်ၡူးခရံာ်အပူၤဘၣ်န့ၣ် ပှၤခရံာ်ဖိကျါန့ၣ် သးခးဂီၤလၢအတၢ်နာ်ကစၢ်ယ့ၣ်ၡူးခရံာ် တနီၤကသူၣ်ဟးဂီၤသးဟးဂီၤဒီး ကမ့ၢ်ပှၤလၢအဝဲဒၣ်လီၤမၢ်က့ၤလၢတၢ်နာ်ကစၢ်ယ့ၣ်ၡူးခရံာ် လၢတၢ်န့ၣ်အဃိန့ၣ် အဝဲဒၣ်ပှၤကွဲးလံာ်ဧ့ၤဘြံၤတဘ့ၣ်န့ၣ် ကွဲး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဖးတၢ်ဖိသ့ၣ်တဖၣ်လၢမ့ၢ်ပှၤယူဒၤဖိ လီၤမုၢ်ပြံပြါသ့ၣ်တဖၣ်လၢ ကအိၣ်ဂၢၢ်ဆိးကျၢၤလၢအတၢ်နာ်ကစၢ်ယ့ၣ်ၡူးခရံာ်နီၢ်နီၢ် အဝဲဒၣ်ကဘၣ်မၤဒ်လဲၣ်, ဒီးကမ့ၢ်ပှၤသ့ၣ်တဖၣ်လၢကဒိၣ်ထီၣ်လၢကစၢ်ယ့ၣ်ၡူးခရံာ်နီၢ်နီၢ်န့ၣ် ကဘၣ်မၤဒ်လဲၣ်. အဃိန့ၣ် အဝဲသ့ၣ်ဒုးထံၣ်ဝဲဒၣ်ဒ် ဒုးထံၣ်ဝဲဒၣ်တၢ်မ့ၢ်တၢ်တီသၢခါ, နမ့ၢ်ဖးလၢဆၢဖိ 1 န့ၣ်တဲ ဒီးမၤသးဒ်န့ၣ်ဒီး ပှၤဂီၢ်မုၢ်ပှဲၤန့ၢ်ဝံသးရ့းပှၤသးဒီး ပှၤဂီၢ်မုၢ်ဖဲန့ၣ် မ့ၢ်ဝဲဒၣ် ပှၤသ့ၣ်တဖၣ်လၢဘၣ်တၢ်ပာ်ဖျါထီၣ်အမံၤ လၢအဆၢဒိၣ် 11 န့ၣ်, ကးထီၣ်သးလၢမတၤလီၤ, ကးထီၣ်သးလၢစီၤဃၢနိး, စီၤနိအၤ, စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, နီၢ်စၤရၤ, ပၢ်သ့ၣ်တဖျၢၣ် လၢအဘၣ်လဲၤခီဖျိဘၣ် တၢ်သ့ၣ်တဖၣ်အံၤ, ဒီးမ့ၢ်ပှၤသ့ၣ်တဖၣ်လၢ ပှၤကွဲးလံာ်ဧ့ၤဘြံၤတဲ ပှၤတဂၤန့ၣ် မ့ၢ်ဝဲဒၣ်ပှၤအုၣ်သး, မ့ၢ်ကီၤလၤဝါကျိာ်န့ၣ် ကိးဝဲဒၣ် the witnesses, အခီပညီ ပှၤသ့ၣ်တဖၣ်လၢ သ့ၣ်ညါတၢ်မ့ၢ်တၢ်တီဘၣ်ဃးဒီးကစၢ်ယွၤ, ဒီးသူအီၤအတၢ်အိၣ်မူ, နာ်ဝဲဒၣ်ကစၢ်ယွၤလီၤတံၢ်လီၤဆဲးအဃိန့ၣ် မၤနၢၤတၢ်, ပှၤတဂၤန့ၣ်မၤနၢၤသ့တၢ်လံ, ပှၤတဂၤန့ၣ်အမၤမတၤလီၤ, ဒ်သိးအကမၤနၢၤတၢ်, ဒီးကတုၤထီၣ်ထီၣ်ဘးလၢတၢ်နာ်ကစၢ်ယ့ၣ်ၡူးခရံာ်နီၢ်နီၢ်န့ၣ်, တၢ်တၢတခါ ပှၤသ့ၣ်တဖၣ်န့ၣ် တၢ်လၢအမၤဝဲဒၣ်န့ၣ် ပာ်လီၤကွံာ်ကယဲၢ်သးဃၢၤနံၤလၢ်လၢ်, ဒီးတၢ်ဒဲးဘးလၢအမၤဝဲညီသ့ၣ်တဖၣ် နမ့ၢ်ကွၢ်လၢပၢ်သ့ၣ်တဖၣ်န့ၣ် အဝဲဒၣ် ပှၤတၢတဂၤလၢအဝဲဒၣ်ယဆိကမိၣ် အမ့ၢ်တညိကွံာ်တၢကွံာ် အတၢ်လီၢ်လံၤဂၤဝဲပှၤတဂၤအံၤ အတုၤထီၣ်ထီၣ်ဘးလၢကစၢ်ယွၤအတၢ်ကိးထီၣ်ထီၣ်တသ့ဘၣ်. လၢအမ့ၢ်ဝဲဒၣ်စီၤအၤဘြၤဟၣ်, စီၤအၤဘြၤဟၣ်ကစၢ်ယွၤကိးထီၣ်လၢကဟးထီၣ်လၢအထံအကီၢ်, ကဟးထီၣ်လၢ ပာ်တ့ၢ်က့ၤအဘူးအတံၢ်, ကလဲၤလဲၤန့ၣ် ကစၢ်ယွၤတတဲဝဲဘၣ်. ကစၢ်ယွၤတဲဝဲဒ်စီၤအၤဘြၤဟၣ်ဧၢ, ဟးထီၣ်လၢနထံကီၢ်မ့ၢ် လဲၤ, ကျဲ, တၢ်လၢယကတဲဘၣ်နၤ, ဒီးယကဒုးကဲထီၣ်နၤပှၤကလုာ်ဖးဒိၣ် တကလုာ်လၢဟီၣ်ခိၣ်တဘ့ၣ်. စီၤအၤဘြၤဟၣ်ပိာ်ထီၣ်ကစၢ်ယွၤအခံ, သ့ၣ်ညါဘၣ်ဘၣ်လဲၤပျဲတီၤလဲၣ်. နစီၤအၤဘြၤဟၣ်ညိကွံာ်တၢကွံာ် တၢ်လၢအအိၣ်ဒီးသ့ၣ်တဖၣ် ကမ့ၢ်တၢ်ထူးတၢ်တီၤ တၢ်လၢအဝဲဒၣ် တၢ်လၢအထုးဃၢၤ တၢ်စီၤအၤဘြၤဟၣ်န့ၣ်မ့ၢ်ပှၤထူးပှၤတီၤလီၤ. ညိကွံာ်တၢကွံာ်ဒီးပိာ်ထီၣ်ကစၢ်ယွၤအခံ, ပထံၣ်ဘၣ်လၢအကတၢၢ်န့ၣ် စီၤအၤဘြၤဟၣ်န့ၣ် ဘၣ်တၢ်ကိးလၢတၢ်နာ်အပၢ် ပှၤအံၣ်စရ့လးဖိ ကဲထီၣ်လိၣ်ထီၣ် ဒိၣ်ထီၣ် ဟဲကဲထီၣ်သးလၢစီၤအၤဘြၤဟၣ်, ကစၢ်ယွၤအၢၣ်လီၤတၢ်ဒီး ကစၢ်ယွၤအၢၣ်လီၤတၢ်ဒီးစီၤအၤဘြၤဟၣ်န့ၣ် နချံနသၣ်န့ၣ် ကအါထီၣ်ဒ်မဲာ်လၢ ပီၣ်လဲၣ်နံၤလၢမဲာ်မူခိၣ်, ဒီးအဝဲဒၣ် ကအါအဂီၢ်ဂီၢ်ဒ်သိးဆၣ်လၢမူခိၣ်, ဒီးကစၢ်ယွၤတၢ်အၢၣ်လီၤဝဲဒၣ်န့ၣ် တီဝဲဒၣ်, တၢ်လၢစီၤအၤဘြၤဟၣ်ဒီးပၢ်သ့ၣ်တဖၣ်လၢပျၢၤမၤဝဲဒၣ်န့ၣ် ညိကွံာ်တၢကွံာ်တၢ်လၢအထုးဃာ်အီၤသ့ၣ်တဖၣ်, ဒီးနာ်ဝဲဒၣ်ကစၢ်ယွၤလၢလၢဆ့ဆ့. ခံခါတခါ, တၢ်လၢပၢ်သ့ၣ်တဖၣ်န့ၣ် မၤဝဲဒၣ်န့ၣ် အဆၢဖိ 1 န့ၣ်တဲ, တၢ်ဃ့ၢ်သတြီၤလၢပမဲာ်ညါန့ၣ် မ်ပဃ့လၢတၢ်သးစူၤတက့ၢ်. တၢ်ဃ့ၢ်ဘ့ၣ်န့ၣ် နမ့ၢ်က့ၤကွၢ်လၢအဝဲဒၣ်ကိၤလၤဝါအကျိာ် ကိးဝဲဒၣ် perseverance, နမ့ၢ်က့ၤဖးလၢလံာ်ဟ့းလ့ကျိာ်န့ၣ် လၢအမ့ၢ်ဝဲဒၣ်တၢ်ကျဲးစၢး တၢ်ကျဲးစၢးစံးဒၣ်န့ၣ် အခီပညီ ဒုးထံၣ်ပှၤလၢပၢ်သ့ၣ်တဖၣ်န့ၣ် ကတုၤထီၣ်ထီၣ်ဘးလၢ တၢ်ကိး ကစၢ်ယ့ၣ်ၡူးခရံာ်တၢ်ကိးထီၣ်ထီ, ကစၢ်ယွၤတၢ်ကိးထီၣ်ထီ, တၢ်ကယၢၤထီၣ်အမံၤလၢအမ့ၢ်ပှၤလၢအတီၤဒီးကစၢ်ယွၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်လၢအသးတၢ်မ့ၢ်မ့ၢ်လီၤ. လၢအကျါတဂၤန့ၣ် မ့ၢ်ဖးလၢဆၢဒိၣ် 11 န့ၣ် နကထံၣ်ဘၣ်စီၤယိၤသး, မုၢ်ကီၢ်တၢ်ဖိသၣ်ခွါဘၣ်တဘၣ်ဘၣ်ဃးဒီးအဝဲဒၣ်စီၤယိၤသးအဂ့ၢ် စီၤယိၤသးန့ၣ် အဝဲဒၣ် မ့ၢ်ဝဲဒၣ် စီၤအံၣ်စဲးအဖိ ဒိၣ်ထီၣ်ဒီး ပှၤကိးဒံးသ့ၣ်ညါ စီၤယိၤသးန့ၣ် အိၣ်ဒီး တၢ်မံမီၢ်, မံမီၢ်ဝဲဒၣ်လၢကစၢ်ယွၤ အဝဲဒၣ် ပုၢ်ဝဲၢ်သ့ၣ်တဖၣ်န့ၣ် မုၢ်တနံၤန့ၣ် ကဘၣ်ဘၣ်ဒီး အဝဲတဲတၢ်မံမီၢ် တဲဝဲတၢ်မံမီၢ်လၢပုၢ်ဝဲၢ်ကနၣ်တမုာ်, လၢခံကတၢၢ်အဝဲဒၣ်ပုၢ်ဝဲၢ်သ့ၣ်တဖၣ် ကနၣ်ဝဲတမုာ်ဘၣ်ဒီး ကူၣ်ထီၣ်ဝဲဒၣ် အပုၢ်ဝဲၢ်သးကံၣ်အီၤ, သးကံၣ်အီၤဒ်လဲၣ်န့ၣ် ခီဖျိလၢအဝဲမ့ၢ်အပုၢ်ဆံးအဃိန့ၣ် အပၢ်န့ၣ် အဲၣ်အီၤဒိၣ်န့ၣ် ဒီပုၢ်ဝဲၢ်သ့ၣ်တဖၣ်အဃိန့ၣ် အဝဲဒၣ်အပုၢ်ဝဲၢ်န့ၣ်ကွၢ်တမုာ်, လၢခံကတၢၢ်န့ၣ် အဝဲမၤမၤဒ်လဲၣ်န့ၣ် အပုၢ်ဝဲၢ်န့ၣ် ကူၣ်ထီၣ်ဝဲလၢအဝဲကမၤသံအီၤ, ဒီးလၢအပုၢ်အဝဲၢ်အကျါတဂၤန့ၣ် အဝဲဒၣ်တဲအီၤလၢမၤသံတဂ့ၤ အဝဲဒၣ် ဆါလီၤကွံာ်အီၤ, လၢခံကတၢၢ်ပထံၣ်ဘၣ်လၢစီၤယိၤသးန့ၣ် ဘၣ်တၢ်ဆါလီၤကွံာ်အီၤလၢအဝဲဒၣ်အဲၤကူပတူး, လဲၤအိၣ်လၢအဝဲဒၣ်သုးခိၣ်တဂၤဒီး စီၤပူၤတံဖၤ, သုးခိၣ်စီၤပူၤတံဖၤ, ခီဖျိလၢမ့ၢ်ပှၤဘၣ်ဒုၣ်ဘၣ်ဒ့ဂ့ၤအဃိန့ၣ် အမါကွၢ်အီၤဂ့ၤန့ၣ်, ပတဲလၢအပုၢ်န့ၣ် အဝဲဒၣ်စီၤပူၤတံဖၤအမါလ့ပစီ, အဝဲဒၣ်ဃ့ၢ်ဝံၤလၢတၢ်လ့ပစီ, လၢခံဘၣ်လီလၢကုၢ်ပူၤ, လၢအတၢ်မံမီၢ်ပူၤန့ၣ် အဝဲဒၣ် မ့ၢ်ပှၤလၢအဖးတၢ်မံမီၢ်တ့ၢ်, အဖးန့ၢ်ဘၣ်စီၤပၤတဂၤ အပှၤစီၤလီခီ, ဒီးလၢခံအတၢ်ကဲထီၣ်လိၣ်ထီၣ်တၢ်သးပ့ၤနီၣ်ကဒီး, လၢခံမးဒီးအဝဲဒၣ် ပတဲလၢကစၢ်ယွၤတၢ်ကတဲာ်ကတီၤအဃိန့ၣ် အဝဲဒၣ် ပှၤနီၣ်ဝဲအီၤ, ဒီးလၢခံဖးန့ၢ်က့ၤအဝဲဒၣ်စီၤပၤတၢ်မံမီၢ် တၢ်လၢအဒုးထံၣ်ဘၣ်တၢ်မ့ၢ်တၢ်တီဒ်အံၤန့ၣ်, စီၤယိၤသးမ့ၢ်ပှၤလၢ ကျဲးစၢးဟံးဃာ်အတၢ်နာ်ဝဲလၢကစၢ်ယ့ၣ်ၡူးခရံာ်အပူၤ, နမ့ၢ်ဖးလၢစီၤယိၤသးအဂ့ၢ်န့ၣ် လံာ်စီဆှံတဲဝဲဒၣ်ခီဖျိလၢအတၢ် ကျဲးစၢးဟံးဃာ်ကစၢ်ယွၤအတၢ်နာ်အဃိန့ၣ် အမၤမတၤလဲၣ်န့ၣ် ကစၢ်ယွၤအိၣ်ဒီးအီၤန့ၣ်လီၤ. ဒီးအကတၢၢ်တမံၤန့ၣ် အဆၢဖိ 2 န့ၣ်တဲဝဲ, ပှၤတဂၤလၢကဒိးသုးခိၣ်ပှဲၤ လၢကစၢ်ယ့ၣ်ၡူးခရံာ်အပူၤန့ၣ် ကဘၣ်မ့ၢ်ပှၤလၢအကွၢ်ဝဲတၢ်ဆူကစၢ်ယ့ၣ်ၡူးခရံာ်အပူၤလီၤ. ခီပညီဟံးန့ၢ်ကစၢ်ယ့ၣ်ၡူးခရံာ် မ့ၢ်ဝဲဒၣ်တၢ်ဖီၣ်တၢၣ်လၢအတၢ်အိၣ်မူပူၤ, ဖဲန့ၣ်အဆၢဖိ 2 န့ၣ်တဲ မ်ပကီၢ်ကစၢ်ယ့ၣ်ၡူးခရံာ်အိၣ် အဝဲဒိးထူၣ်စုညါ ပာ်တၢ်မဲာ်ဆှးလၢတၢ်နီတမံၤဘၣ်. လၢအကတၢၢ်န့ၣ် တၢ်သးခုအိၣ်ပာ်လီၤစၢ်လၢအမဲာ်ညါ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်စုထွဲတခီန့ၣ်လီၤ. ယမၤဘၣ်ဃးဒီးဆၢကလံၤဒီး ယတဲက့ၤပှၤကၠိဖိသ့ၣ်တဖၣ်, သရၣ်သမါသ့ၣ်တဖၣ်, servant leader န့ၣ် အဝဲဒၣ် ပဖီတၢၣ်န့ၣ်မ့ၢ်ဝဲဒၣ် တၢ်ဒိၣ်ထီၣ်လၢကစၢ်ယ့ၣ်ၡူးခရံာ် ပဒိၣ်ထီၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ပဘၣ်ဟ့ၣ်တၢ်ပှ့ၤ ဒီးကစၢ်ယ့ၣ်ၡူးခရံာ်, တၢ်သ့ၣ်ညါကစၢ်ယ့ၣ်ၡူးခရံာ်, ပတၢ်သ့ၣ်ညါကစၢ်ယ့ၣ်ၡူးခရံာ် တဲပမၤ servant leader န့ၣ် အတဆူနီတဂၤဘၣ်. စီၤပီလူးတဲဝဲ ဖံလံးပံး ဆၢဒိၣ် 1 ဆၢဖိ 9 ဆၢဖိ 10 တုၤလၢ 11 န့ၣ် တဲဝဲ, စီၤပီလူးတဲဝဲ ယအဲၣ်ဒိးလီၤဂာ်ဒီးကစၢ်ယ့ၣ်ၡူးခရံာ်, လဲၤခီဖျိဘၣ်ဒီးကစၢ်ယ့ၣ်ၡူးခရံာ် ခီဖျိလၢတၢ်ဂဲၤဆၢထၢၣ်သမူ, တၢ်ဒိးထူၣ်စုညါ, ဒီးဂဲၤဆၢထၢၣ်သမူထီၣ်ဃုာ်ဒီးကစၢ်ယ့ၣ်ၡူးခရံာ်. ဖဲန့ၣ်အဆၢဒိၣ် 2 န့ၣ် ဒုးထံၣ်ဘၣ်လၢ ပတၢ်အိၣ်မူလၢခရံာ်ပူၤန့ၣ် တဆူဘၣ်ဒီး တၢ်ပှ့ၤလၢပဟ့ၣ်အီၤလၢကစၢ်ယ့ၣ်ၡူးခရံာ်ပူၤန့ၣ် တဘျီဃီဝဲဒၣ်ပကဘၣ်ယိးထူၣ်စုညါ, ဘၣ်ယိးထူၣ်စုညါလၢပယိးန့ၣ် တုၤမ့ၢ်ပယိးတုၤလၢကီၤလၤကီၤတၢ်န့ၣ် ကစၢ်ယ့ၣ်ၡူးခရံာ်တဲဝဲ ဒိး လၢအကတၢၢ်န့ၣ် ကစၢ်ယ့ၣ်ၡူးခရံာ်ဒိးန့ၢ်ဝဲဒၣ်တၢ်မၤနၢၤ. အဃိန့ၣ် ပှၤလၢအအိၣ်လၢကစၢ်ယ့ၣ်ၡူးခရံာ်ပူၤ ဒိးသုးခိၣ်ပှဲၤလၢကစၢ်ယ့ၣ်ၡူးခရံာ်ပူၤန့ၣ် ဒ်ကစၢ်ယ့ၣ်ၡူးခရံာ်မၤနၢၤဒၣ်အသိးန့ၣ် အဝဲကမၤနၢၤဘၣ်တၢ်တမံၤဃီဒီးကစၢ်ယ့ၣ်ၡူးခရံာ်. ရိမ့ၤဆၢဒိၣ် 6 ဆၢဖိ 30 န့ၣ် လၢအပူၤန့ၣ် ပဒိးန့ၢ်ဘၣ်တၢ်မၤနၢၤမၤဃၣ်အလၢာ်ပှဲၤန့ၣ်လီၤ. နအိၣ်ဒီးမီထိဝဲ, လၢမ့ၢ်ဝဲဒၣ်ဖံလံးပံး အဆၢဒိၣ် 4 အဆၢဖိ 13 န့ၣ်, ယမၤတၢ်ခဲလၢာ်သ့လၢပှၤလၢယဒုးဆူၣ်အဂံၢ်ဘါ ကစၢ်ယ့ၣ်ၡူးခရံာ်တဂၤလီၤ. ဒီးဝဲဧၢ, ပသးဒိၣ်ထီၣ်ဒီးကစၢ်ယ့ၣ်ၡူးခရံာ်, ပကဒိးတုာ်ပှဲၤလၢကစၢ်ယ့ၣ်ၡူးခရံာ်အပူၤ, ပမၤလၢပဂံၢ်ဘါပမၤတန့ၢ်ဘၣ်. ပလဲၤလၢပကစၢ်အတၢ်ကူတၢ်ဖးထီၣ်ဝဲ, ပတသုးထီၣ်ထီၣ်ဘးလၢတၢ်ဒိးတုာ်ခိၣ်ပှဲၤနီတဘျီဘၣ်. မ့ၢ်ယကျဲအိၣ်ဝဲဒၣ်လၢ ပကသုးထီၣ်ထီၣ်ဘးလၢ တၢ်ဒိးတုာ်ခိၣ်ပှဲၤလၢကစၢ်ယ့ၣ်ၡူးခရံာ်ခီဖျိတၢ်နာ်န့ၣ် မ့ၢ်ဝဲဒၣ် ပအါလီၤပတၢ်အိၣ်မူ, ပကွၢ်ဝဲတၢ်ဆူကစၢ်ယ့ၣ်ၡူးခရံာ်အအိၣ်, မ့ၢ်ပှၤတဂၤလၢကမၤလၢာ်ထီၣ်ပှဲၤထီၣ်ပတၢ်နာ်, ပမ့ၢ်မၤအီၤဒ်န့ၣ်ဒီး ပကမ့ၢ်ပှၤဒိးတုာ်ခိၣ်ပှဲၤလၢကစၢ်ယွၤအပူၤ, ဒ်ပၢ်သ့ၣ်လၢပျၢၤ လၢဘၣ်တၢ်ပာ်ဖျါထီၣ်လၢဆၢဒိၣ် 13 န့ၣ်, ကျဲသၢဘိလၢပာ်သူၣ်ပာ်သးတၢန့ၣ် ညိကွံာ်သၢကွံာ်တၢ်လၢတုၤဃၢၤဝဲသ့ၣ်တဖၣ် တၢ်ဒဲးဘးလၢမၤအီၤညီ, ခံန့ၣ် ကျဲးစၢး ဒိၣ်ထီၣ်လၢကစၢ်ယွၤအပူၤ, ဒီးသၢဘိတဘိန့ၣ် အဝဲဒၣ် ပလဲၤလၢပဂံၢ်ပဘါတန့ၢ်ဘၣ်, မ့မ့ၢ်တခီန့ၣ် ပဟံးဃာ်ကစၢ်ယ့ၣ်ၡူးခရံာ်ဒီး အးလီၤတၢ်အိၣ်မူ, ဒီးသန့ၤသးလၢကစၢ်ယ့ၣ်ၡူးခရံာ် အတၢ်ပၢတၢ်ဆှၢဒီး ပကမ့ၢ်ပှၤလၢအဒိးတုာ်ခိၣ်ပှဲၤ လၢတၢ်နာ်ကစၢ်ယွၤအပူၤ, ဒီးပကလဲၤခီဖျိဘၣ် တၢ်မၤနၢၤဃုာ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်.